ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဟါညါအံၤ ယအိၣ်ဒီးတၢ်ကစီၣ်တခါလီၤ လၢအဝဲဝ့ၢ်တကူၣ် ရန်ကုန် ခ့သ့ၣ်အတၢ်ကစီၣ် တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢတၢ်အိၣ်သးဖျါ အလၢ်လၢ်အိၣ်လၢ မင်းအောင်လှိုင် ကအိၣ်ဘှံးအိၣ်သါက့ၤလၢသုးခိၣ်ကျၢၢ်အလီၢ်လၤ အဃိ ယိၤသုးခိၣ်သုးနၢ်တဖၣ် ဟဲထံၣ်လိာ်က့ၤအီၤလၢခံကတၢၢ် ဖဲတနံၤအံၤလၢ နေပြည်တော် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ယိၤသုး လၢသ့ၣ်ခီၣ်သ့ၣ်ညါလိာ်သးဒီး မင်းအောင်လှိုင် သ့ၣ်တဖၣ် ကဆိကမိၣ်သးလၢညါန့ၣ်ဒီး ကဖံးသကိးကမၤသကိးဘၣ်တၢ်သု ခီဖျိလၢ မင်းအောင်လှိုင် ကပာ်လီၤက့ၤဝဲဒၣ်အသုးအ uniform သ့ၣ်တဖၣ် ဝံၤဘျီန့ၣ်ဒီး ကကဲထီၣ်က့ၤဆူအဝဲလီၢ်လၤအသီတခါ အဃိန့ၣ်ဒီး တချုးလၢပာ်လီၤက့ၤဝဲဒၣ်သုးအ uniform ဘၣ်အခါန့ၣ် တၢ်ကစီၣ်ကွဲးဝဲဒၣ်လၢယိၤသုးခိၣ်ကျၢၢ်သ့ၣ်တဖၣ်လဲၤဟးအိၣ်အီၤန့ၣ်လီၤ. တၢ်လၢယိၤအံၤတၢ်အကါအံၤလီၤ အကါအံၤလီၤ. အဃိသတးဒီးန့ၣ်တၢ် နမ့ၢ်အီၤလဲၤကပျံၤတၢ်ဝဲလဲၣ် ပှၤတဂၤဒၣ်ပှၤထီၣ်ခးအိၣ်မးမးလီၤ. မၤသံမၤဝီကလုာ်ဂၤသနာ်က့ ဟ့ ဟီၣ်ခိၣ်ဒီဖျၢၣ်ကိးမုၢ်နံၤ ဘၣ်သးဒူဒူဒူတုၤလၢနခးလီၤဂဲၤထီၣ်တုၤလၢအဝဲ နနၢ်ပၢၢ်ထံန့ၣ် မ့ၢ်အီၤလဲၤတကးဘၣ် ဟဲသးခီဖျိလၢပှၤဒ်အံၤန့ၣ်အိၣ်နၤဧၢ ပှၤတဂၤ ကဲ တၢ်ကစီၣ်ကွဲးလီၤဝဲဒၣ်ဖဲ လါမးရှး 18 သီ 2026 ဖဲတၢ်တနံၤညါအံၤလီၤ. ကွဲးဝဲဒၣ်ဆူမဲာ်ညါ တဲဝဲလၢတၢ်တီခိၣ်ရိၣ်မဲ ဒီးဆှၢဝဲပှၤမၤအၢမၤသီတၢ် အသုး တဖုအံၤ အလီၢ်အလၤန့ၣ် မင်းအောင်လှိုင် အံၤ အတၢ်အိၣ်သးဖျါလၢအဝဲကအိၣ်ဘှံးက့ၤဝဲအဃိ ဖဲတနံၤအံၤ ယိၤသုးခိၣ်သုးနၢ်တဖၣ် ဟဲထံၣ်လိာ်က့ၤအီၤလၢခံကတၢၢ် ဖဲ နေပြည်တော် အပူၤန့ၣ် သုးဂ့ၢ်ဝီ တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် အခိၣ်တီဖီလာ် ဝံၤဘျီန့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတနံၤအံၤ လါမးရှး 18 သီ ဂီၤအဆၢကတီၢ်န့ၣ် ယိၤသုးမုၢ် တၢ်ဒီသဒၢဝဲၤကျိၤခိၣ် ဒီးကလံၤသုးမုၢ်အခိၣ်ကျၢၢ်တဖၣ် အဝဲသ့ၣ် ဒိးထီၣ်ဝဲကဘီယူၤ လီၤလီၤဆီဆီ special ဒီးဟဲတုၤဝဲဆူ နေပြည်တော် အဂ့ၢ်ဝံၤအလီၢ်ခံ အဝဲလဲၤထံၣ်လိာ်သးဒီးပှၤမၤအၢမၤသီတၢ်အခိၣ်ကျၢၢ် မင်းအောင်လှိုင် ဝံၤအလီၢ်ခံ ခဲမုၢ်ဆ့ၣ် အဝံသးစူၤ အလီၢ်ခံ ဖဲမုၢ်ဃ့ၢ်လီၤန့ၣ် ကဟးထီၣ်ကွံာ်ဝဲလၢ နေပြည်တော် အပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တနံၤညါအံၤ အဝဲဒိးထီၣ်ဝဲဒၣ်ကဘီယူၤ လဲၤအိၣ်သကိးဝဲဒၣ် မင်းအောင်လှိုင် လၢ နေပြည်တော် ဝံၤဘျီန့ၣ်ဒီး တနံၤညါအံၤ လၢမုၢ်ဃ့ၢ်လီၤတကပၤန့ၣ် အဝဲကဟးထီၣ်ကွံာ်ဝဲဒၣ်လၢ နေပြည်တော် န့ၣ်လီၤ. ဒ်ပသ့ၣ်ညါဘၣ်အသိး ဒုးတၢ်ထံၣ်လိာ်သးအံၤ မ့ၢ်ဒၣ်တၢ်ဟံးစုကွၢ်မဲာ် နိးဆဲးအီၤလၢခံကတၢၢ်လီၤ. တဂီၤညါအံၤ ယိၤတဖၣ်ဟဲဒိးထီၣ်ဝဲကဘီယူၤလီၤလီၤဆီဆီ ဒီးမုၢ်ဃ့ၢ်လီၤန့ၣ် အဝဲသ့ၣ်ကက့ၤကဒါလီၤ. အဝဲသ့ၣ်ဟဲသုး ဟဲသုးန့ၣ်လီၤ. ဟဲသုး ဟဲဖုၣ်မးနီၤ ဟဲသုးန့ၣ်လီၤ. ဒ်ပသ့ၣ်ညါအသိးန့ၣ် အဝဲသ့ၣ်ဟဲထံၣ်လိာ်က့ၤဝဲသုးခိၣ်ကျၢၢ်အံၤလၢခံကတၢၢ်န့ၣ်လီၤ. န့ၣ် နေပြည်တော် သုးဂ့ၢ်ဝီတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. အဝဲန့ၣ်ဒီး ခီဖျိလၢကဲသုးကဒဲကဒဲမးနီၤ ပကတဲတ့ၢ်မး လၢအဝဲဒၣ် ယိၤကတဲဝဲဒၣ်လၢ อำลาตำแหน่ง အသိး ယဆိကမိၣ်သးပိၢ်စၢ်မၤသးကန့ၣ်မး ကပာ်လီၤက့ၤဝဲဒၣ်သုး uniform ဝံၤဘျီန့ၣ်ဒီး အဝဲ အဃိသတးဒီးန့ၣ်ဒီး လၢယိၤတကပၤ ကဟဲပာ်ဖျါထီၣ်ဝဲဒၣ်တၢ်ထံၣ်တၢ်ကၠီၤမုၢ်ဂၤတခါခါ ဟဲဟံးစုကွၢ်မဲာ်လိာ်သးကဲဒိၣ်ဖု လၢညါန့ၣ်ဒုးပသးခုဒိၣ်မးလီၤ. နမ့ၢ်ပှၤတဂၤလၢ ကနၣ်လဲၤဟီၣ်မိၢ်နီတဂၤလီၤ. လၢဟီၣ်ခိၣ်တဖျၢၣ်အံၤ ပှၤမၤသံဖိသၣ် ပှၤမၤသံပိာ်မုၣ် ပှၤမၤသံပှၤသးပှၢ် ပှၤဒွဲၣ်ပှၤဒၢး ပှၤဒွဲၣ်ပှၤလီၤဒ်သိးဒ်နၤဒုး ပတထံၣ်ဘၣ်ကြီဘၣ် ပသးခုဒိၣ်နၤဒိၣ်မးလီၤ. နရးကစၢ်ဧၢ လၢရၤခိၣ်ဆၢၣ်ဧၢ အပိၢ်စၢ်ကမၤသးကန့ၣ်လီၤ ယဆိကမိၣ်သး ယတၢ်ကူတခါန့ၣ်ဒီး ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တစဲး တဲဝဲဒၣ်လၢသုးဂ့ၢ်ဝီတကပၤစံးဝဲလၢ ခီဖျိလၢပှၤအၢပှၤသီအခိၣ်ကျၢၢ်မ့ၢ်အီၤလၢအံၤ ကအိၣ်ဘှံးအိၣ်သါက့ၤလၢသုးခိၣ်ကျၢၢ်အလီၢ်လၤ ဒီးကတဲာ်ကတီၤသးလၢ ကတီၤကတီၤတၢၣ်ပီၣ် ကတိၤကတီၤ ကတီၤ ကတိၤတၢၣ်ပီၣ်သကိးဝဲဒိၣ်ဒိၣ်မုၢ်မုၢ်ဒီး အဝဲသ့ၣ်တဖၣ်အဘၢၣ်စၢၤ တၢ်သံကွၢ်အိၣ်ထီၣ်ဝဲလၢပှၤတဂၤအံၤ မ့ၢ်အိၣ်ဘှံးန့ၣ် စိဝ့ကထီၣ်က့ၤလၢအလီၢ်ဧါ, ယဲဝ့အူကထီၣ်က့ၤလၢအလီၢ်ဧါန့ၣ် တၢ်သံကွၢ်တဖၣ်ဟဲထီၣ်ဝဲအါမးန့ၣ်လီၤ. မ့ၢ်အီၤလၢန့ၣ် အခဲအံၤ အသးနံၣ်အိၣ်လံဝဲ 70 ဒီးအဝဲစးထီၣ်ဟံးန့ၢ်မူဒါ လၢတၢ်ပၢဆှၢဝဲသုးမုၢ်သံၣ်ဘိအံၤ စးထီၣ်လၢ 2011 နံၣ် လါမးၡး တုၤလၢခဲအံၤ တၢ်ဆၢကတီၢ်ယံာ်ဝဲ 15 နံၣ်န့ၣ်လီၤ. အဝဲန့ၣ်တၢ်ကစီၣ်ကွဲးဝဲဒၣ် တုၤဖဲန့ၣ်န့ၣ်လီၤ. ဒီးပှၤလၢကထီၣ်ကဒါက့ၤလၢအလီၢ်န့ၣ်ဒုး ယဆိကမိၣ်သး မတၤလဲၣ်မတၤလဲၣ်ဒ်ယတဲတဘၣ်ဘၣ်, မ့မ့ၢ်လၢစိဝ့န့ၣ် ပနၢ်ဟူဘၣ်အမံၤဘၣ်နီၤ, စိဝ့, မ့မ့ၢ်လၢအဝဲတဂၤဃီ ယဲဝ့အူဃီဒုး ယတနၢ်ဟူဘၣ်, ဘၣ်ဆၣ်နာ်က့ဒီး ယဆိကမိၣ်သး ပဒီပုၢ်ဝဲၢ်လၢအိၣ်လၢထံလီၢ်ကီၢ်ပူၤ ကသ့ၣ်ညါဝဲဒၣ်ဂ့ၤလီၤ. အဃိန့ၣ် တမ့ၢ်တၢ်ကီတၢ်ခဲဘၣ်. တၢ်လၢပယီၤကီၢ်တဘ့ၣ်အံၤန့ၣ် အခိၣ်အနၢ်လၢမ့ၢ်ထီၣ်န့ၣ် အခီပညီအဒ်သိးလီၤ. အကလီၤတိၢ်လီၤဆီကဂ့ၤကဝါန့ၣ် အတအိၣ်ဘၣ်. အကွဲးတအိၣ်ဘၣ်, အကဆူးတအိၣ်ဘၣ်. ပှၤလၢမ့ၢ်ထီၣ်ကဒါက့ၤလီၢ်လၤတခါဘၣ်တခါန့ၣ် ကဘၣ်မ့ၢ်ပှၤအၢပှၤသီ ပကတဲတ့ၢ်မးလၢကဘၣ်ဒ်သိးသိးလိာ်သးပြးလီၤ ပှၤသ့ၣ်တဖၣ်န့ၣ်, နဝါနကဆှီနလီၤဆီပှၤတဃုထၢထီၣ်နၤဘၣ်. ပှၤမ့ၢ်ပာ်ထီၣ်နၤနာ်က့ယၢ်ဃီနဖျိးလီၤ. နကွၢ်ဒ်သိးဒီးဖံဃဲၤ ဒီး အောင်ဆန်းစုကြည် န့ၣ်, နဝါနကပီၤလီၤဆီတဂၤ နအိၣ်တထၢၣ်ဘၣ်ပှၤတဂၤ, နအိၣ်တထၢၣ်ဘၣ်, အဲၣ်ဒိးနကဘၣ်အၢဘၣ်သီလီၤ ကီၢ်တဘ့ၣ်အံၤနပၢတၢ်န့ၣ်. အဃိန့ၣ်ဒီး ယဆိကမိၣ်သး အဝဲအကြၢးခဲလၢာ်လီၤ. ကယဲၢ်မ့ၢ်နမ့မ့ၢ်ပှၤအၢပှၤသီန့ၣ် နကဲထီၣ်ဘၣ်လံ, တၢ်ကိၢ်တၢ်ဂီၤတအိၣ်ဘၣ်. နမ့မ့ၢ်ပှၤလၢ နစုကဲဒီးတၢ်သွံၣ်တၢ်စီၤန့ၣ်ဒုးကဲထီၣ်လံ, နကဲထီၣ်ဘၣ်ကီၢ်တဘ့ၣ်အံၤအခိၣ်လီၤ. တၢ်ကမူးတၢ်ကမၣ်တအိၣ်ဘၣ်. ပတယာ်ဘၣ်စၢၤဘၣ်လံ, ကထီၣ်သုးခိၣ်ကျၢၢ် ကထီၣ်သုးခိၣ်အကျၢၢ်အခံအခိၣ်အကွၢ်လၢကမၤဝဲဒၣ်န့ၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တထီလၢကဲဆိးပှၤတခါ လၢအဝဲဒၣ် ပယီၤ ပာ်ဖျါထီၣ်ဝဲဒၣ်လၢ ယိၤသုးခိၣ်ကျၢၢ်သ့ၣ်တဖၣ် လဲၤအိၣ်သကိးဝဲဒၣ် နေပြည်တော် လဲၤဟံးစုကွၢ်မဲာ်ဝဲဒၣ် လၢတၢ်ကပာ်တ့ၢ်ကွံာ်ဝဲဒၣ်သုးအလီၢ်အလၤ န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.